ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ လၢကီၢ်ချၢကီၢ်ပူၤ နဂီၤနံၤ နၤလၢဂ့ၤ, မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢအိၣ်ခိးအိၣ်ဃိအိၣ်ဖိးန့ၣ် မ့ၢ်ထံခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုနီၤ. ဒီးတဂီၤညါအံၤနီၤ တဟါညါအံၤန့ၣ် တၢ်ကစီၣ်လၢ ယကပာ်ဖျါထီၣ်ဝဲဒၣ်ဆူဒၣ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ ဖျါဒ်သိးဒီး တၢ်ဆှုထီၣ်န့ၢ်ယၤအသိးလီၤနီၤ. တၢ်ကစီၣ်အခိၣ်တီန့ၣ်မ့ၢ်ဝဲဒၣ်ကီၢ်ရ့ၣ်ဘျံးဒဝဲၢ်သုးက့လွံၢ်ဟီၣ်ကဝီၤနီၤ. လၢအပူၤကွံာ်န့ၣ်နီၤ ဖဲအပူၤကွံာ်တသီခံသီန့ၣ် ပာ်ဖျါထီၣ်လံ ဘၣ်ထွဲလၢဒၣ် တၢ်ဖီၣ်ဆူၣ်သုး, မ်သုးတဒူၣ်ဝဲန့ၣ်နီၤ အခဲအံၤန့ၣ်လဲၤလံ ကဘၣ်လဲၤထီၣ်ဝဲတၢ်မၤလိလၢ မီဘံၣ်လီၤ, လၢမီဘံၣ်လီၤနီၤ လၢကမိၢ်သွံခံန့ၣ် လဲၤလံ. အဃိန့ၣ် ဘၣ်တဘၣ်သုတနာ်ဘၣ်ယၤသ့, အဃိန့ၣ် ယကဒုးနဲၣ်န့ၢ်သုဒီးတၢ်ဂီၤတစဲးဖိ, လဲၤလံနီၤ. လဲၤလံဝဲ, သုကထံၣ်ဘၣ်လီၤ, လၢန့ၣ် လၢန့ၣ် လၢန့ၣ်, လၢန့ၣ်, အဃိန့ၣ် လဲၤလံ, သုဝဲသ့ၣ် လဲၤထီၣ်တၢ်မၤလိ, ဒီးတနီၤနီၤန့ၣ် ဟဲထဲးယၤ message တဲဝဲဒ် တၢ်ဂ့ၢ်လၢတၢ်ဖီၣ်ဆူၣ်သုးန့ၣ် သုဝဲသ့ၣ်တသ့ၣ်ညါထွဲဘၣ် တဲဝဲဒၣ်. နပှၤဆှၢန့ၢ်နၤတၢ်ကစီၣ်န့ၣ် ကမၣ်လံဂၤသၢနီၤ. ပှၤတနီၤနီၤန့ၣ် ဘၣ်လဲၤလူၤက့ၤအဖိဒီးမဲာ်ထံဒီးမဲာ်နိ, ဘၣ်ဆၣ်လူၤဝဲမးတန့ၢ်ဘၣ်. လဲၤတ့ၢ်ထီၣ်ဝဲလၢပဒိၣ် ပဒိၣ်တဲဝဲဒၣ်, ပကတဲလၢ သုးက့လွံၢ်အပဒိၣ်တဲဝဲဒ်အံၤ, သုးဖီၣ်လီၤ, တမ့ၢ်ပဒိၣ်ဖီၣ်ဘၣ်. မ့မ့ၢ်သုးဖီၣ်ဒ်နလူၤအီၤတန့ၢ်လၢၤဘၣ် တဲဝဲဒၣ်. အဃိန့ၣ် မိၢ်ပၢ်လူၤက့ၤ, မ်လဲၤတဲက့ၤဝဲဒီးသုးခိၣ်သုးနၢ်ဆဲးကျိးဆဲးကျိး သုဝဲသ့ၣ်တသ့ၣ်ညါထွဲဘၣ် တဲဝဲဒၣ်. တၢ်ဖီၣ်ဆူၣ်သုး တၢ်ထုးဆူၣ်သုး အဝဲသ့ၣ်တသ့ၣ်ညါထွဲဘၣ်. အဃိန့ၣ် မိၢ်ပၢ်တခီန့ၣ် ဘၣ်လူၤက့ၤဝဲဒီးမဲာ်ထံမဲာ်နိ, ဘၣ်ဆၣ်သနာ်က့န့ၣ် လူၤဝဲတန့ၢ်ဘၣ်. တၢ်တပျဲက့ၤအီၤဘၣ်. ဘၣ်ဆၣ်ဒီးအဖိလၢလဲၤထီၣ်တ့ၢ်ဝဲတၢ်မၤလိသ့ၣ်တဖၣ်န့ၣ် ဖဲထီၣ်တၢ် ဟံးဒုးကၠီၣ်ဝဲဖိဘၣ်, ဖီၣ်ဖိတသ့ဘၣ်. အဃိန့ၣ်ဒီး ပကတဲဒ်လဲၣ်န့ၣ် ဆှၢလီၤက့ၤဖိဆူအမိၢ်ပၢ်အိၣ်စ့ၢ်ကီးတနီၤ. အဃိန့ၣ် ပကတဲလဲၣ်န့ၣ် သုဝဲသ့ၣ်ဟံးဒုးထီၣ်ဝဲသုးတၢ်မၤလိန့ၣ်မ့ၢ်ဝံၤန့ၣ် ကဆှၢထီၣ်ဝဲဆူသုးက့ဃု, ကဲလၢသုးခံဒူၣ်န့ၣ် ဆီတလဲအသးယန့ၣ် မ့ၢ်ကိးထီၣ်ဝဲဒၣ်ဖဲဒၣ် ကီၢ်ရ့ၣ်ဘျံးဒဝဲၢ်သုးက့လွံၢ်ဟီၣ်ကဝီၤန့ၣ် ဘၣ်ယိၣ်လၢကစံၣ်ဖျိး ဟံးဒုးထီၣ်ဝဲတၢ်မၤလိဝံၤန့ၣ် ကဆီတလဲဝဲဒၣ် သုးန့ၣ် ကဆီတလဲဝဲဒၣ်သုးက့ဃု. မ့ၢ်ဆှၢဆူသုးက့ဃုန့ၣ် တၢ်စံၣ်ဖျိးတဘၣ်ဒီး တသ့ၣ်ညါတၢ်လီၢ်ဒီး သုးလၢသုးက့ဃုန့ၣ် ကဘၣ်ဟဲလီၤယသုးက့လွံၢ်, သုးက့လွံၢ်အသုးန့ၣ် ကဘၣ်လဲၤထီၣ်သုးက့ဃုယန့ၣ် အဃိန့ၣ် လဲၤဒုးထီၣ်ဝဲဒၣ်တၢ်မၤလိလၢဒၣ်မီဘံၣ်လီၤ. မ့ၢ်ဒုးထီၣ်ဝဲတၢ်မၤလိဖဲဒၣ် ထံထၣ်ထံခံအမျးဒဲးန့ၣ် တၢ်မၤလိကြီအိၣ်လီၤ. အထူၣ်ခံန့ၣ် ဘၣ်ဆၣ်န့ၣ် လဲၤထီၣ်ဘီဝဲဒၣ်လၢ မီဘံၣ်လီၤတကပၤဒ်သိးဒီး မ့ၢ်ဘၣ်လဲၤဆူနခီတကပၤန့ၣ် ဘူးတကဲး အဃိန့ၣ် ပဒိၣ်တူၢ်လူဖိ သုသ့ၣ်ညါလီၤ. ပဒိၣ်ထူပီထူဧါ, ထူပီ, နကအါတ့ၢ်ပှၤကိးလၢပဒိၣ်တူၢ်လူဖိ, အဝဲတဲဝဲတၢ်ဂ့ၢ်န့ၣ် တၢ်တသ့ၣ်ညါထွဲဘၣ်, မ့ၢ်အဝဲအိၣ်ဖဲလဲၣ်တဲတဘၣ်ဘၣ်. တဲဝဲသးအိၣ်လၢမကၠီၣ်အီၣ်တဆှီ, ဒီးပှၤတနီၤတဲဝဲလၢမ့ၢ်သ့ၣ်မံၤခံ, နမ့ၢ်လၢမ့ၢ်သ့ၣ်မံၤခံ နသ့ၣ်ညါ တၢ်ဂ့ၢ်ဝဲပဒိၣ်တသ့ၣ်ညါထွဲဘၣ်. တၢ်သ့ၣ်ညါဒီးသုးလီၤ. ဘၣ်ဆၣ်သုးမးတသ့ၣ်ညါဝဲကိးဂၤဒဲးဝဲဒီးတၢ်ဂ့ၢ်ကီ, ပှၤလဲၤလူၤဂၤအဖိဒီးမဲာ်ထံဒီးမဲာ်နိဘၣ်ဆၣ်န့ၣ်က့န့ၣ် တပျဲဝဲဘၣ်. အဃိန့ၣ် အခဲကနံၣ်နီၤ ပကတဲဒ်လဲၣ်ဒီး စးထီၣ်ဝဲဒၣ်ကမိၢ်သွ့ပီကျိဒံး, အဆိကတၢၢ်ဒီးကစးထီၣ်ဝဲဒၣ်လၢကမိၢ်သွ့, ကထုးသုး, ထုးသုးမ့ၢ်တန့ၢ်ဘၣ်န့ၣ် အိၣ်ဒၣ်ကဖီၣ်ဆူၣ်ဝဲလီၤ. ကမိၢ်သွ့ကပာ်ပလီၢ်သုသး, ပှၤသူၣ်စၢ်သးဘီၣ် ပလီၢ်သုသး, အခဲအံၤန့ၣ် သုးက့လွံၢ်ကထုးသုးလီၤ. ကမိၢ်သွ့ကတပၤန့ၣ် ထံၣ်လိာ်သးအိၣ်တ့ၢ်ပီၣ်တီပီၣ်လၢ ပဒိၣ်ကၠီၤဆဲးယၤ ဒီး အခိၣ်နၢ်တဒုဒီးတ့ၢ်ပီၣ်တီပီၣ်လိာ်သးလံ ဃ့သုးလံ. ဃ့သုးမ့ၢ်တန့ၢ်ဘၣ်န့ၣ် အဝဲသ့ၣ်ကထုးဆူၣ်လီၤ. ကမၤဝဲဒ်သိးဒီးပ့ၣ်ဆါသ့ၣ်, လုၢ်ဖးဒိၣ်သ့ၣ်, ပကၠီၣ်သ့ၣ်, ခိးဖီၣ်ဝဲလၢကျဲလီၤ. ခိးဝဲလၢပှၤလဲၤဟးလိာ်ခိၣ်လိာ်ကွဲ, ပကတဲပှၤသးစၢ်ဖိတဂၤလၢ တဂၤခံဂၤနီၤ, လၢအလဲၤထီၣ်ဝံအီၤပအံၤဒၣ်ဝဲဒၣ်, လဲၤထီၣ်ဝံအီၤပအံၤလၢအခၢးန့ၣ်, ဟဲက့ၤလီၤန့ၣ် ဘၣ်တၢ်ဖီၣ်အီၤ, ဒီးအမိၢ်အပၢ်လဲၤလူၤက့ၤအီၤ, ဘၣ်ဆၣ်န့ၣ်က့န့ၣ် တဟ့ၣ်ဝဲဘၣ်, အမိၢ်အပၢ်လဲၤဒီးမဲာ်ထံဒီးမဲာ်နိလီၤနီၤ, တဟ့ၣ်ဝဲဘၣ်. လဲၤကးကွၢ်မးတသ့ၣ်ညါထွဲဘၣ်ဟီဒံး, လဲၤကးကွၢ်ဒီးပဒိၣ်, ပဒိၣ်တဲဝဲ တၢ်တသ့ၣ်ညါထွဲဘၣ်. ပကတဲလဲၤလုၢ်မလါအကီၢ်ဆၣ် ပဒိၣ်ခိၣ်ပဒိၣ်နၢ်န့ၣ်, သုးဖီၣ်ဒီးသုလူၤတန့ၢ်ဘၣ် တဲဝဲ. ယကနၣ်ဝဲလူၤမ့ၢ်တန့ၢ်ဘၣ်ဒီး မၤသးဒီးပှၤအိၣ်ဒီးအတၢ်ကမၣ်အသိးလီၤ. အဃိန့ၣ် ပှၤတနီၤခီ အဖိအိၣ်ဒီးတဂၤလီၤ. အမိၢ်မုၣ်ကမဲဖိဃဲအိၣ်, အမိၢ်ဃဲဒီးမုၣ်ကမဲအိၣ်, အဖိအိၣ်တဂၤဒီး နလဲၤဖီၣ်ဒီးအမိၢ်ဃီတၢ်ကလုၢ်အီၤကယဲလဲၣ်. တၢ်လုၢ်အီၤ, တၢ်ကလုၢ် တၢ်ကခိလုၢ်က့ၤ အမိၢ်မုၣ်ကမဲတဂၤန့ၣ် သ့လၢကျဲမတၤတဘိလဲၣ်. အဖိတဂၤ သုးဖီၣ်အီၤလံ, သုးကိးဆူၣ်လံလၢသုးအီၤ. အဃိန့ၣ် ကမိၢ်သွ့န့ၣ် တယဲၢ်ဘၣ်ကစၢ်ထီၣ်ဝဲလီၤ. ကထုသုး ထုဝဲမ့ၢ်တန့ၢ်ဘၣ်န့ၣ် ကဖီၣ်ဆူၣ်ဝဲလီၤ. အဃိန့ၣ်လၢ တသီခံသီန့ၣ်နီၤ ယပာ်လၢတၢ်ကစီၣ်ဘၣ်ထွဲလၢဒၣ် လၢကဲမုၢ်ထဲအီၤန့ၣ်နီၤ ဟဲလီၤဝဲဒၣ်အဂၤ 60 ဘိးလၢ 70 ဘျဲၣ်ဘျဲၣ် ဘိးလၢ 80, ဟဲလီၤကးအခိၣ် 10, ထဲအပိာ်မုၣ်န့ၣ် ပာ်ဝဲဒၣ်ကးတခိၣ်သးသးလီၤဝဲန့ၣ်, ထဲအပိာ်မုၣ်လီၤနီၤ. နကအါတက့ၢ်လၢပှၤဒဝဲၢ်သးဖိတဲဝဲဒၣ်, ပှၤကညီဖိန့ၣ်တပာ်အါအါဘၣ်. အါတက့ၢ်ပာ်ပှၤဒဝဲၢ်သးဖိ. အဃိန့ၣ်သုမ့ၢ်နၢ်ပၢၢ်ဘၣ်, သုမ့ၢ်နၢ်ဟူယတၢ်ကစီၣ်ဒီး သုတဲပျးပှၤဒဝဲၢ်သးဖိန့ၣ်, ခဲနံၣ်န့ၣ်သုးက့လွံၢ်ဖီၣ်ဆူၣ်သုး, ပာ်ဃုာ်ဒီးဒဝဲၢ်သး, နကဲဝဲသ့ၣ်တသ့ၣ်ညါနီတမံၤတနၢ်ပၢၢ်ပှၤကညီကျိာ်ဘၣ်ဒီး, အဃိန့ၣ်ကလဲၤဒုးထီၣ်ဝဲတၢ်မၤလိလၢမီဘံၣ်လီၤန့ၣ် ထီၣ်တၢ်မၤလိမ့ၢ်ဝံၤန့ၣ် ကဆှၢဝဲဆူသုးက့ဃုလီၤ. ကဲလၢသုးကဆီတလဲဝဲသးယဲန့ၣ်, သုးက့ဃုအပှၤန့ၣ်ကဟဲလီၤ, သုးက့လွံၢ်အပှၤန့ၣ်ကလဲၤထီၣ်. ခီဖျိသုးက့ဃုအဟဲလီၤလၢသုးက့လွံၢ်တသ့ၣ်ညါတၢ်လီၢ်တၢ်ကျဲဘၣ်, ကဃ့ၢ်အီၤလၢဃ့ၢ်ဝဲတဘၣ်ဘၣ်. သုးက့လွံၢ်အလဲၤထီၣ်လၢသုးက့ဃုအီၤဒီး ကစံၣ်ဖျိးစံၣ်ဝဲတဘၣ်ဘၣ်. ကဃ့ၢ် အတသ့ၣ်ညါပှၤကညီဘၣ် အဆွေအမျိုးတအိၣ်ဘၣ်အဃိန့ၣ်မး. အခဲနံၣ်န့ၣ် သုးလၢအလဲၤထီၣ်လၢအပူၤကွံာ်ကရၢန့ၣ်, နကယသ့ၣ်ညါထွဲန့ၣ် တၢ်လဲၤထီၣ်အိၣ်န့ၢ်က့ၤဝဲဒၣ်န့ၣ် အိၣ်ဒၣ် KNDO အသုးတဒူၣ်လီၤ. လၢအဆှၢထီၣ်ဝဲန့ၣ်, မ့မ့ၢ်လၢဒၣ်သုးရ့ၣ် 1200 မ့ၢ်ဂ့ၤ, သုးရ့ၣ် 10 မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤန့ၣ် တလဲၤအိၣ်ဝဲနီတဂၤဘၣ်. ကဲလၢပှၤတဒူၣ်လၢလီၤပြံလီၤပြါဝဲ, ထုးပြံထုးပြါဝဲဒၣ်မး, တပာ်ဖှိၣ်ဝဲဘၣ်. ဟးထၢဝဲဆူန့ၣ် လွံၢ်ဂၤယဲၢ်ဂၤတယူၢ်လၢန့ၣ် ခံဂၤသၢဂၤတယူၢ် ဟးပာ်ဝဲယဲန့ၣ်. အဝဲန့ၣ်ကအါဒီးအဂၤ 70 80 ဝဲလီၤ. ကဆှၢထီၣ်ဝဲလီၤ ထီၣ်တၢ်မၤလိမ့ၢ်ဝံၤန့ၣ် ကဆှၢထီၣ်ဝဲလီၤ. တကးဒံးဘၣ်ဒီး အဝဲသ့ၣ်ကကိးဝဲဒၣ်ဒီးပိာ်ချံကမိၢ်သွ့န့ၣ်က့ ကမၤဆိဝဲလၢကမိၢ်သွ့ဂီၤတကပၤ, ကထုသုး, ထုသုးမ့ၢ်တန့ၢ်ဘၣ်န့ၣ် ကဖီၣ်ဆူၣ်ဝဲလီၤ. အဃိန့ၣ် ထံဖိကီၢ်ဖိဒီးကမျၢၢ်ဃီန့ၣ် ပဘၣ်ပျံၤပယီၤ, အါန့ၢ်ဒံးပဘၣ်ပျံၤ ပ KNU အသုးဒံး တဲဝဲ, တၢ်အံၤဒီး ပကဘၣ်ကိးမိၢ်ကိးပၢ်ဖဲလဲၣ်တဂၤလဲၣ် တဲဝဲဒၣ်. ဘၣ်ကိးမိၢ်လၢ KNU ဘၣ်ကိးပၢ်လၢ KNU ဘၣ်ကိးမိၢ်လၢ KTLA ဘၣ်ကိးပၢ်လၢ KTLA ဘၣ်ကိးပၢ်မိၢ်ပၢ်လၢပယီၤဃါ တဲတဘၣ်ဘၣ် တဲဝဲဒၣ်. အဃိန့ၣ်ကမျၢၢ် ဆံးဒၣ်အသးတဘၣ်ဘၣ်, ကဘၣ်ကိးမိၢ်ကိးပၢ်ဖဲလဲၣ်တဂၤလဲၣ်န့ၣ် ဒွးဝဲတဘၣ်လၢၤဘၣ်. ဒီးဘၣ်ပျံၤပယီၤသုးအါန့ၢ်ဒံး ဘၣ်ပျံၤဝဲဒၣ် ပ KNU အသုးဒံး တဲဝဲဒၣ်. ပယီၤသုးန့ၣ် ဟဲထီၣ်န့ၣ် ပဃ့ၢ်ပဒ့ၣ်ပဒိၣ်သးသ့, ပဃ့ၢ်ဆူထံဖုနၢ်ပူၤခံဘၣ် ဃ့ၢ်အိၣ်လၢကစၢၢ်ကလိ တၢ်လူၢ်တၢ်တြီၤန့ၣ် မ့မ့ၢ်ပဝဲဒၣ် ပပှၤတကလုာ်မး ပဝဲသုးက့လွံၢ်တဒူၣ်အံၤန့ၣ် မ့ၢ်လူၤဖီၣ်ပှၤမ့ၢ်ဂ့ၤ မ့ၢ်မၤအၢမၤသီန့ၣ် ပဃ့ၢ်ဟီတဘၣ်ဘၣ်. အဃိန့ၣ် ပကတဲဒ်လဲၣ်န့ၣ် ပလီၢ်သုသး ယပှၤကလုာ်ကညီဖိ, ဟီၣ်ကဝီၤတဘ့ၣ်ဘၣ်တဘ့ၣ် အခဲနံၣ်တၢ်ဖီၣ်ဆူၣ်သုးလီၤ. ဘၣ်ဆၣ်သနာ်က့န့ၣ် သုဝဲသ့ၣ်တသ့ၣ်ညါထွဲဝဲဘၣ် တၢ်ဖီၣ်ဆူၣ်သုးဝဲနီၤ. ပဒိၣ်တူၢ်လူဖိမးတသ့ၣ်ညါဝဲလီၤ ကဲလၢပဒိၣ်ယါဒီး ယကပျဲကနၣ်န့ၣ် သုပဒိၣ်တူၢ်လူဖိအကလုၢ် အထဲန့ၣ်ယၤ အိၣ်ဖဲလဲၣ် ပဒိၣ်တူၢ်လူဖိတဲန့ၢ်ယၤလၢ အိၣ်ဖဲဘၣ်နၤ အိၣ်လၢဝဲဘ့ၣ်အဃိန့ၣ် တဲယၤ တၢ်အိၣ်လၢပကၠီၣ်အိၣ် တၢ်အိၣ်လၢမီလီၤတဲဝဲဒၣ်, တၢ်ဂ့ၢ်န့ၣ်တၢ်တသ့ၣ်ညါထွဲဘၣ်တဲဝဲဒၣ်, ပှၤဆှၢကြီန့ၣ်တၢ်ကစီၣ်လီၤ, ပှၤဆှၢကြီန့ၣ်ယၤတၢ်ကစီၣ်ယဲလဲၣ်, ပှၤဘၣ်လူၤက့ၤအဖိ ဒီးမဲာ်ထံဒီးမဲာ်နိမး တၢ်တပျဲလၢၤဘၣ်န့ၣ် ယကတဲကြီဒီးယဲလဲၣ်, ပဒိၣ်တူၢ်လူဖိ, ယတတဲကြီတၢ်ဘၣ်. အဝဲလၢပ့ၢ်ဆါဒီး ပကတဲလဲၣ် ဖဲဒၣ်ဟီၣ်ကဝီၤဒီးတၢ်လူၤဖီၣ်ဆူၣ်သုး ဆှၢဒီးသးလံဒီးနသ့ၣ်ညါယဲလဲၣ်, နတသ့ၣ်ညါန့ၣ်, ဆှၢဒီးသးတုၤလၢမီဘံၣ်လီၤန့ၣ် နကဲပဒိၣ်ဒီး နဟးကွၢ်ထဲဒၣ်တၢ်ထူးတၢ်တီၤလၢာ်လ့အိၣ် ထူအိၣ်လွဲအိၣ် နတကနၣ်ဃုာ်နတၢ်ဖံးတၢ်မၤန့ၣ် နတကနၣ်ဃုာ်နမူနဒါဒီး နသ့ၣ်ညါယဲလဲၣ်, နတသ့ၣ်ညါဘၣ်. အဃိန့ၣ်ခဲနံၣ်ကစၢ်တဝဲကမိၢ်သွ့လီၤ. ဘၣ်သ့ၣ်သ့ၣ် နတသ့ၣ်ညါဘၣ်သ့နီၤ. ကစၢ်တဝဲကမိၢ်သွ့လီၤ. အဃိန့ၣ် ပကတဲယဲလဲၣ်ဒီး လဲၤထီၣ်လံ, ပှၤတဒူၣ်န့ၣ်လဲၤထီၣ်လံ, လၢ မီဘံၣ်လီၤန့ၣ်နီၤ, လဲၤထီၣ်လံ, လဲၤထီၣ်လံ, ကွၢ်လၢန့ၣ်, သုးဖျါဒီး လၢန့ၣ် လၢန့ၣ် ဖျါလၢန့ၣ်န့ၣ်, အဝဲန့ၣ်လဲၤလံဝဲန့ၣ်, လဲၤလံ, ဖျါလၢသဲးကျါန့ၣ်နီၤ, သုးတဒူၣ်ဝဲန့ၣ် လၢဒၣ်သုးအသီတဒူၣ်လၢကဘၣ်လဲၤထီၣ်ဝဲတၢ်မၤလိလၢ မီဘံၣ်လီၤန့ၣ်လီၤဝဲန့ၣ်, လဲၤလံ, ထီၣ်တၢ်မၤလိမ့ၢ်ဝံၤဟီန့ၣ်ဒီး ကဘၣ်လဲၤလၢသုးက့ဃုလီၤ. မ့တမ့ၢ်သုးက့ဃုဘၣ်ဒီး အဝဲသ့ၣ်အတၢ်တိာ်ဒီးအတၢ်မုၢ်လၢ်လၢဒၣ် ကထီၣ်ဘၣ်လံာ်မၤပျီ KTLA လီၤ. အတၢ်တိာ်န့ၣ်ခံခါလီၤ. ဒ်တခါလၢထီၣ်တၢ်မၤလိမ့ၢ်ဝံၤန့ၣ် ကမၤသုးက့ဃုလီၤ. ဒီးလၢမ့ၢ်တမၤသုးက့ဃုန့ၣ် ကွၢ်ဝဲလၢအနီၣ်ဂံၢ်နီၣ်ဒွးအါအဖီခိၣ်န့ၣ် အနီၣ်ဂံၢ်နီၣ်ဒွးမ့ၢ်အိၣ်ထီၣ်န့ၣ် အဝဲသ့ၣ်ကမၤလံာ်မၤပျီဝဲဒၣ် KTLA လီၤ. ဘၣ်ဆၣ်န့ၣ် အဝဲသ့ၣ်ကိးထံၣ်လိာ်သး ကိးအိၣ်ဖှိၣ်လိာ်သး KTLA လၢအပူၤကွံာ်န့ၣ် ခဲနံၣ်ယတနၢ်ဟူလၢၤဘၣ်. တဲဝဲခီန့ၣ် ကထံၣ်လိာ်သးတလါတဘျီလီၤ. တလါတဘျီန့ၣ် ဝံၤအလီၢ်ခံန့ၣ် အဝဲသ့ၣ်ကမၤဝဲဒၣ်ပွဲကြီးပွဲဂီၤလၢဒၣ် Christmas လါဒၣ် ပကတဲယဲလဲၣ်န့ၣ် ခရံာ်အိၣ်ဖျဲၣ်ဖဲဒၣ်ကဝၢ်ကျါန့ၣ် ကအိၣ်ဒီးခိၣ်နၢ်ဖဲန့ၣ် အါဂီၢ်ဂီၢ်ဒီး ကအိၣ်ဒီးတၢ်ဆဲးထမံၤဆဲးသၣ် ကကွဲဒီး KTLA အခိၣ်နၢ် သုလဲၤသ့ သုမ့ၢ်ဒိးအိၣ်လၢထီန့ၣ် သုမ့ၢ်ဒိးလၢ သုလီၤဖးဒီးသုဖိသုမါန့ၣ် သုလဲၤသ့. န့ၣ်ယသုးက့လွံၢ်ဒီး ယတနာ်ဘၣ်လ့ၤတက့ၢ်, ယတနာ်ဘၣ် ယအိၣ်သုးက့လွံၢ်လီၤ. ယတနာ်ဘၣ်လ့ၤတက့ၢ်လီၤ. ယတကိးလၢ ပှၤကညီအသုးလၢၤဘၣ်, ယတကိးလၢ KMLA လၢၤဘၣ်, ယကိးလၢဒုၣ်ဒါပယီၤ, ဒုၣ်ဒါနီၣ်ဂံၢ်လွံၢ် နမ့ၢ်တဲလၢမၤတံၤမၤသကိးဒုၣ်ဒါဒီးတူၢ်ဝဲတမုာ်, အမၤဃီအမၤတံၤမၤသကိးဒုၣ်ဒါ, နမ့ၢ်တဲဃီတူၢ်ဝဲတမုာ်, တၢ်ခးပယီၤခဲန့ၣ် အိၣ်ဒၣ်သဝီဖိလီၤ. သုးက့လွံၢ်လၢသုးရ့ၣ်11 မ့ၢ်ဂ့ၤ, သုးရ့ၣ်203 မ့ၢ်ဂ့ၤ, သုးရ့ၣ်12 မ့ၢ်ဂ့ၤန့ၣ် တၢ်ခးပယီၤန့ၣ်အိၣ်ဒီးသဝီဖိလီၤ, အိၣ်ဒၣ် PDF လီၤ. သုးရ့ၣ် 7 ဟီၣ်ကဝီၤတဂ့ၤ, ဟးပာ်ဒီးလၢဒၣ် ပှၤသိးပှၤကျါန့ၣ်လွံၢ်ဂၤယဲၢ်ဂၤ, လၢ PDF ကျါလွံၢ်ဂၤယဲၢ်ဂၤဒီး မၤအံၤဒီးထူၣ်ဝဲဘၢထိးခီလီၢ်န့ၣ်လီၤ. ယတဲဒုးတခးပယီၤဘၣ်. အိၣ်ဒီးမၤကယီၤဆီၣ်လၢကမျၢၢ်ကျါဒ်သိးဒီး ကမျၢၢ်ကသ့ၣ်ညါဝဲဒၣ်လၢဒၣ် ပှၤသုးက့လွံၢ်ဧါ, သုးရ့ၣ် 7 ဧါ ခဲအံၤဒုး သုးရ့ၣ် 7 ခးပယီၤမတၤလဲၣ်, ဟးယီၤဆီၣ်လၢပှၤကျါန့ၣ် လွံၢ်ဂၤယဲၢ်ဂၤတကၠီၣ်, ခံဂၤသၢဂၤတကၠီၣ်ယဲၢ်န့ၣ်လီၤ. အဃိန့ၣ်သုတဘၣ်နာ်အီၤတဂ့ၤ. ယဒိးန့ၢ်ဘၣ်တၢ်ကစီၣ်ခဲလၢာ်လီၤ. ဖဲဟးဖီၣ်ဆူၣ်ဟးပှီၤဆူၣ်သၢမး, သုဝဲသ့ၣ်မၤဘံၣ်မၤဘၢဒီး ပှၤဘၣ်လဲၤလူၤက့ၤပှၤဖိဒီးမဲာ်ထံဒီးမဲာ်နိမးတန့ၢ်ဘၣ်. နီၢ်ပဒိၣ်တူၢ်လူဖိန့ၣ်မ့ၢ်ဒိးသ့ၣ်ညါန့ၣ်နၤ ယဆှၢနၤဖိနီၣ်ဂံၢ်သ့, ပှၤလၢအဖိလဲၤမၤသုးကရၢန့ၣ်နၤ, လၢပှၤဟဲဖီၣ်, အဖိလဲၤမၤသုးဘၣ်, ပှၤဟဲဖီၣ်ဆူၣ်အဖိရၢန့ၣ်, ပှၤဟဲဖီၣ်ဆူၣ်အဖိရၢန့ၣ်, နမ့ၢ်ဒိးဖိနီၣ်ဂံၢ် ယဟ့ၣ်နၤသ့ နမ့ၢ်တနာ်ဘၣ်နဆဲးကွၢ်ဂၤ နကးကွၢ်ဂၤ နဖိ ပှၤဟဲဖီၣ်ဆူၣ်န့ၣ် လီၤတံၢ်ဧါတလီၤတံၢ်ဧါန့ၣ်, ပဒိၣ်တူၢ်လူဖိ, ပဒိၣ်ပီထူဧါ, ထူပီၤပီထူဧါသ့ၣ်ညါဘၣ်, နကဲအါကတၢၢ်ပှၤကိးလၢတူၢ်လူဖိလီၤ ပဒိၣ်တူၢ်လူဖိ, အဃိန့ၣ်ဒီး နမ့ၢ်ဒိးအဖိနီၣ်ဂံၢ်န့ၣ် ဆှၢနၤသ့, နဆဲးဖဲန့ၣ်, နကးကွၢ်အံၤ နဖိဟဲ, နဖိ ပှၤလဲၤထၢဆူၣ် ပှီၤဆူၣ်သၢန့ၣ် မ့ၢ်အလီၤတံၢ်ဧါန့ၣ်, နကနတဲလၢနအိၣ်လၢ ပကတဲလဲၣ်န့ၣ်, လၢမီဧါ လၢပကၠီအီၤဧါ, နတနၢ်ဟူဘၣ်တၢ်ဂ့ၢ်တၢ်ကျိၤနီတမံၤဘၣ်ဒီး, မ့ၢ်နၤနအိၣ် ယနၢ်ဟူနအိၣ်လၢမဲာ်နံၤခံဂၤလၢမုၢ် ယတနၢ်ဟူနအိၣ်လၢပကၠီအီၤမုၢ်, မ်နမံၤနဟံၣ်ဖိဃီဖိအိၣ်လၢပကၠီအီၤလီၤ မ့မ့ၢ်နၤဃီနအိၣ်လၢမဲာ်နံၤခံလီၤ. နမ့ၢ်လၢမဲာ်နံၤခံ နသ့ၣ်ညါတၢ်န့ၣ်ဧါ. တၢ်နအိၣ်လၢကီၢ်ဆၢ, နတအိၣ်လၢတၢ်မဲာ်ညါဟီ. အဝဲန့ၣ်ကစးထီၣ်ဝဲဒၣ်တၢ်ဖီၣ်ဆူၣ်သၢဝဲန့ၣ် ကစးထီၣ်ဟီၣ်ကဝီၤကိးဘ့ၣ်ဒဲးလီၤ. ကမၤဝဲဒ်သိးဒီးပယီၤလီၤ. ကဖီၣ်ဆူၣ်သၢ ကခိးဝဲလၢကျဲ ပှၤလဲၤဖံးလဲၤမၤတဟးက့ၤဒီး ပကတဲလဲၣ်န့ၣ် ကဖီၣ်ဆူၣ်ဖီၣ်စိးဝဲဒၣ် ကမၤဝဲလၢသၢလီၤ. မၤအါထီၣ်ဝဲဒၣ် ဒုၣ်ဒါအနီၣ်ဂံၢ်နီၣ်ဒွး ကဒီးကဘၣ်ဟံးန့ၢ်ဝဲဒၣ် Russia အတၢ်ဘံၣ်တၢ်ဘၢ, ကဘၣ်ဟံးန့ၢ်ဝဲဒၣ်တြီၤအတၢ်ဘံၣ်တၢ်ဘၢ, ဒ်သိးဒီးညၣ်ပျၢ်, ညၣ်ပျၢ်လၢဒၣ်ဖီတီၢ်ဖးလၢ်န့ၣ် အဲၣ်နၤဒီးတၢ်ကျ့ကျ့, တၢ်ကျ့ကျ့ဆါလၢၤဝဲ တၢ်ကျ့ကျ့ဧါ, ဆါလၢၤဝဲလံ အိၣ်ထဲဒၣ်ခီပနံၣ်ကဟဲနုာ်လီၤဒီး လၢခီပနံၣ်ကနုာ်လီၤအဖီခိၣ်ဒီး အဝဲသ့ၣ်ဟံးန့ၢ်ဝဲတၢ်ဘံၣ်တၢ်ဘၢတအိၣ်ဘၣ်, တန့ၢ်ဘၣ်အဃိန့ၣ် အဝဲသ့ၣ်ဟံးန့ၢ်ဝဲတၢ်ဘံၣ်တၢ်ဘၢလၢမ့ၣ်ပိၢ်, အန့ၣ် မ့ၢ်ဒိးလီၤမ့ၣ်ပိၢ်ဒီး အဝဲန့ၣ်ဘၣ်ကီဘၣ်ခဲလၢကမျၢၢ်လီၤ လၢတၢ်ဃုအီၣ်ဃုအီ တၢ်မၤခၢၣ်မၤသံလီၤဝဲန့ၣ်, လၢတၢ်လဲၤတၢ်က့ၤကကီကခဲဒီး အဃိန့ၣ် ပှၤသဝီဖိတဲဝဲဒၣ် တၢ်ကျ့ကျ့ဒီးအပဒိၣ်အသုးခိၣ်သုးနၢ်ဒုးန့ၣ် ပှၤလဲၤထီၣ်လူၤက့ၤအဖိန့ၣ်ထံၣ်ဝဲ, ပှၤလဲၤတဲဒၢးဝဲဒီး တုၤဝဲသ့ၣ်ဒ် ပှၤလဲၤဃ့အဖိန့ၣ်နီၤ, နကတဟ့ၣ်ဝဲဘၣ် တသ့ၣ်ညါဘၣ်တဲဝဲဒၣ် တထံၣ်တထံၣ်ဝဲ သ့ၣ်ညါတသ့ၣ်ညါဝဲဘၣ်. အဃိန့ၣ် မ့ၢ်သ့ၣ်ညါတၢ်ယဲၢ်ဒီး တသ့ၣ်ညါဝဲဘၣ်န့ၣ်, အဃိန့ၣ်ပှၤဖိ တနီၤနီၤ အမိၢ်မုၣ်ကမဲ တၢ်လုၢ်အဂ့ၤ အမိၢ်တအိၣ်ဒီးအဖိခွါတဂၤဒီး ဒ်လဲၤဖီၣ်ဆူၣ်လၢသုးဒီး တၢ်ကလုၢ်အဂ့ၤအဖိ အမိၢ်ဒ်လဲၣ်နီၤ. အဃိန့ၣ် သုအိၣ်ဒီးတၢ်ဒုးသူၣ်ဒိၣ်သး, ပှၤမ့ၢ်လဲၤဖီၣ်ဆူၣ်ဖီၣ်စိးဝဲသုမုၣ်သုတခွါ သုပုၢ်သုဝဲၢ် သုဖိသုလံၤန့ၣ် သုတူၢ်ကန့ၢ်ဧါ. အဲၣ်နၤသ့ၣ်ဖိလ့သ့ၣ်, လ့သ့သ့ၣ် အဃိန့ၣ် သုကဘၣ်ဒီးတၢ်ဒုးသူၣ်ဒိၣ်သးနီၤ. ပှၤမ့ၢ်လဲၤဖီၣ်ဆူၣ်နသုဖိယဲန့ၣ် သုတူၢ်ကန့ၢ်ဧါ. ပှၤမ့ၢ်လဲၤဖီၣ်ဆူၣ်သုဖိ သုမုၣ်သုတခွါန့ၣ် သုတူၢ်ကန့ၢ်ဧါ. သုးခိၣ်လ့သ့အဖိဒိၣ် ပကတဲလဲၣ် ဆၣ်လီၤလး ထူကပီၤဧါ, ထံမူအလဲၤအပျိာ်တူၢ်ဝဲတန့ၢ်ဘၣ်. အယါန့ၣ် ပှၤလဲၤအပျိာ်ယဲတူၢ်ဝဲတန့ၢ်ဘၣ်. ပှၤလဲၤအဖိဒိၣ်ဒံးလီၤ. ပှၤတလဲၤအပျိာ်ဒံးဘၣ်. မ့မ့ၢ်တမ့ၢ်အဖိဒိၣ်ဘၣ်ဒီး ပှၤလဲၤန့ၣ်ကအပျိာ်တဘၣ်ဃးအလိၤဘၣ်. မ့ၢ်တသ့ၣ်ညါဘၣ်ဟီ. အဃိန့ၣ်ဒီး မ်ပကတဲဒ်လဲၣ်န့ၣ် ကမိၢ်သွ့ ပှၤသူၣ်စၢ်သးဘီၣ်ဒီး သုကဘၣ်ပလီၢ်ပဒီသုသး. အခဲအံၤန့ၣ် တၢ်ကကိး တၢ်ကထၢသုး ထၢမ့ၢ်တန့ၢ်ဘၣ်န့ၣ် တၢ်ကလူၤပှီၤဆူၣ်သုလီၤ. တၢ်ကလူၤပှီၤဒ်သိးဒီး ဘီသိၣ်ပှီၤဆၣ်ဖိကီၢ်ဖိလီၤ. သုဃုကျဲ မ့ၢ်ဘၣ်တဘိဘိန့ၣ်ဃုအီၤ. တၢ်ကလူၤပှီၤဆူၣ်သု အဝဲန့ၣ်လဲၤထီၣ်လံတဒူၣ်လံ ဆိကမိၣ်ဘံၣ်လီၤန့ၣ် လဲၤထီၣ်သုးတၢ်မၤလိ, ထီၣ်သုးတၢ်မၤလိန့ၣ်ဝံၤန့ၣ် ကပျဲဆူသုးက့ဃုလီၤ. သုးက့ဃု ကဲလၢသုးခံဒူၣ်ဆဲးလၢဒၣ်အံၤန့ၣ်မး အဃိန့ၣ် ပလီၢ်သုသး, အဝဲန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်ဘၣ်ကမိၢ်သွ့, ထဲကမိၢ်သွ့ဘၣ် ဟီၣ်ကဝီၤတဘ့ၣ်ဘၣ်တဘ့ၣ်န့ၣ် တၢ်ကထုးသုး ထုးသုးမ့ၢ်တန့ၢ်ဘၣ်န့ၣ် တၢ်ကပှီၤဆူၣ်သုဖိသုလံၤလီၤ. အဃိန့ၣ်လၢကျဲမုၢ်ထံမ့ၢ်ဂ့ၤ, လၢကၠီဃ့တိၢ်ပြီမ့ၢ်ဂ့ၤ, လၢပလီၢ်တၢ်မဲာ်ညါမ့ၢ်ဂ့ၤ, ပလီၢ်မ့ၢ်ဂ့ၤ, ပလီၢ်မ့ၢ်ဂ့ၤ, အဃိန့ၣ် တၢ်ကပှီၤဆူၣ်သုဖိလီၤ. ပလီၢ်သုသး, ပှၤသူၣ်စၢ်သးဘီၣ်, ဟးဒီးပလီၢ်ပဒီသုသး, အိၣ်ဒီးပလီၢ်ပဒီသုသးနီၤ, သုဘၣ်ပျံၤပိာ်ဒံးဒုၣ်ဒါပယီၤဒံးနီၤ, ဒုၣ်ဒါပယီၤမးပတဘၣ်ပျံၤဘၣ်. ဒုၣ်ဒါပယီၤပှၤမ့ၢ်ပျံၤပှၤလဲၤဆူဝ့ၢ်ဒဝဲၢ်ဘူၣ်ဘၣ်. အခဲအံၤန့ၣ် ယနၢ်ဟူ ပှၤဘၣ်ဖီၣ်လၢဝ့ၢ်ဒဝဲၢ်န့ၣ် ခံဂၤသၢဂၤဃါ, အိၣ်လၢယိၤကီၢ်က့ၤ ကက့ၤဟးဆူ ကီၢ်ဆူကဝီၤဆူကျဲမုၢ်ထံန့ၣ် ဘၣ်ဖီၣ်ဝဲဝ့ၢ်ဒဝဲၢ်န့ၣ် အဝဲဒုၣ်ဒါဖီၣ်လီၤ. မ့ၢ်လူၤကဒါန့ၣ်တန့ၢ်ဒုးတဲတဘၣ်ဒံးဘၣ်. အဃိန့ၣ် ပကတဲလၢပှၤကမိၢ်သုဂ့ၤ ပှၤပီချိဂ့ၤ, လဲၤလီၤဆူဝ့ၢ်ဒဝဲၢ်တဘၣ်ပျံၤဒုၣ်ဒါဘၣ်. မ့ၢ်တအီၣ်တၢ်တဂၤန့ၣ် ဘၣ်ပျံၤဒီးကီၢ်သူလ့ၤ, ဘၣ်ပျံၤဒီးသုးက့လွံၢ်လီၤ. အီၣ်တၢ်တဂၤဂၤန့ၣ် ဘၣ်ပျံၤဒီးသုးက့ဃုလီၤ. ဖဲကျဲန့ၣ် အီၣ်တၢ်တဂၤဂၤန့ၣ် ဘၣ်ပျံၤသုးက့လွံၢ်အသုးရ့ၣ် 10 လီၤ. လၢကတဲလၢဘၣ်ပျံၤဒုၣ်ဒါန့ၣ် အလီၢ်ဒိၣ်ဘၣ်. ဒုၣ်ဒါန့ၣ် နမ့ၢ်ဖုဘၣ်မဲာ်တၢ်တက့ဒီးလဲၤဖျိက့ၤဖျိလီၤ. မ့မ့ၢ်လၢ သုးက့လွံၢ်အသုးရ့ၣ် 10 အသုးက့ဃုဒူၣ်အီၤန့ၣ် မ့ၢ်တအဲၣ်ဒိးမၤကီတၢ်န့ၣ် ဃ့အီၣ်လီၤနၤက့ အကလီၢ်လၢအဆံလၢအကယၤန့ၣ် ပဟ့ၣ်ကန့ၢ်ယဲလဲၣ်တဲဝဲ. အဃိန့ၣ်တဂီၤဝဲန့ၣ် တၢ်ကစီၣ်လၢ ယအဲၣ်ဒိးတဲဃီန့ၣ်နီၤ, တထဲလီၤနီၤ, ဒီးတမံၤဂ့ၤတမံၤဃီန့ၣ် ဘၣ်ထွဲလၢ ယပာ်လီၤဝဲဒၣ် ယ YouTube နီၤ, ယ YouTube န့ၣ် ပှၤတနီၤတဲလၢကွၢ်ဝဲတန့ၢ်ဘၣ်, ကွၢ်ဝဲတန့ၢ်ဘၣ်အဖီခိၣ်န့ၣ်နီၤ, ယက နကဲတမံၤဂ့ၤတမံၤန့ၣ် ယကဒုးနဲၣ်သုလၢ KTLA News တဘ့ၣ်န့ၣ်နီၤ, မုၢ်ကီၤလၢ YouTube ခီန့ၣ် ယဒုးနဲၣ်သုဒံးဘၣ်, ခဲမဟါမး ယကဒုးနဲၣ်သုလၢ YouTube န့ၣ် သုကဘၣ်လဲၤဒ်လဲၣ်န့ၣ် ဒ်သိးဒီးသုကွၢ်ကန့ၢ်အဂီၢ်န့ၣ်နီၤ, အိၣ်ဝဲဒၣ် အိၣ်ဒီးအ link ကွဲးဒံး, န့ၣ်ဒိကနၣ်လၢ နိၣ်ဝ့ကျိာ်န့ၣ် ဒိကနၣ်လၢ ပကတဲယဲလဲၣ်န့ၣ်လၢ USA ဧါ, အိၣ်ခဲလၢာ်ဒီးနဘၣ်စံၣ်လီၤမး, နကဲနဘၣ်လဲၤခံတီၤသၢတီၤ, အမ့ၢ်နကနၣ်န့ၢ်လီၤ, တမ့ၢ်ထဲယၤတဂၤဘၣ်, ပှၤလၢအဂဲၤဝဲ YouTube ဒီးန့ၣ်တနီၤနီၤ ပှၤကနၣ်ဝဲတန့ၢ်ဘၣ်, နကဲပှၤလၢအလဲၤဝဲသ့နလဲၤဝဲဒီး လဲၤဝဲဘၣ်, ကနၣ်ဘၣ်ဝဲ ကိးယိာ်ဒဲးလီၤ ကိးဆၢဒဲးလီၤ, ဘၣ်ဆၣ်န့ၣ်ကဲန့ၣ် တနီၤနီၤလဲၤဝဲတဘၣ်ဘၣ်ဒီး တဲဝဲလၢအကလုၢ်တသီၣ်ဘၣ်န့ၣ်, အဃိန့ၣ်လိၣ်ကလၢသုလဲၤလီၤ ခဲနံၣ်န့ၣ် YouTube န့ၣ်ကဆီတလဲသး, ပကတဲလၢဆီတလဲသးအတၢ်သိၣ်တၢ်သီ အဃိန့ၣ် တၢ်ဆၢကတီၢ်ခဲနံၣ်န့ၣ် တၢ်သိၣ်တၢ်သီန့ၣ် ဆီတလဲထီၣ် တၢ်သိၣ်တၢ်သီလၢတၢ်တဆီတလဲဘၣ်တၢ်ဘၣ်န့ၣ်အိၣ်ဒၣ် KNU အသုးတဒူၣ်လီၤ. ပ KNU မ့ၢ် ကညီဒီကလုာ်စၢဖှိၣ်ကရၢ အတၢ်သိၣ်တၢ်သီန့ၣ်တဆီတလဲတၢ်ဘၣ်. လဲၤဖဲသးအဲၣ်ဘၢမါသ့ အဲၣ်ဘၢဝၤသ့, နမါကဲယမါသ့ နဝၤကဲယဝၤသ့သ့ခဲလၢာ်လီၤ. အဃိန့ၣ် ပကတဲလဲၣ် တၢ်လၢအဆီတလဲတၢ်တသ့ဘၣ်န့ၣ်အိၣ်ဒၣ် KNU အတၢ်သိၣ်တၢ်သီလီၤ. Facebook မ့ၢ်ဂ့ၤ, YouTube မ့ၢ်ဂ့ၤန့ၣ် အိၣ်ဒၣ်အတၢ်သိၣ်တၢ်သီပှဲၤပှဲၤလီၤ. တၢ်လၢအတၢ်သိၣ်တၢ်သီတအိၣ်ဘၣ်န့ၣ်အိၣ်ဒၣ် ပ KNU ကညီဒီကလုာ်စၢဖှိၣ်ကရၢ KNLA အတၢ်သိၣ်တၢ်သီလီၤ. တဘၣ်တၢ်ဆီတလဲတၢ်ဘၣ်. နမါကဲယမါသ့ နဝၤကဲယဝၤသ့, ဒိသ့ၣ်သ့ အီသ့ၣ်သ့ အီကသံၣ်သ့ ဟးဆါကသံၣ်သ့, သ့ခဲလၢာ်လီၤ. မၤသံတၢ်သ့, နမၤသံအါထီၣ်ဒီးတၢ်တဟံးန့ၢ်ဂ့ၢ်ဝီဘၣ် သ့ခဲလၢာ်လီၤ. အဃိန့ၣ် တၢ်လၢတၢ်သိၣ်တၢ်သီန့ၣ် YouTube ဒီးလၢ Facebook ဒီးလၢအိၣ်ဒၣ်တၢ်သိၣ်တၢ်သီလီၤ. တၢ်လၢအတၢ်သိၣ်တၢ်သီတအိၣ်ဝဲဒၣ် ပ KNLA အတၢ်သိၣ်တၢ်သီလီၤ. အဝဲသ့ၣ်န့ၣ်တအိၣ်ဘၣ်. ဒီးတဟါ ဒီးတဂီၤယဲန့ၣ် ဒီးတဟါယဲန့ၣ် တၢ်ကစီၣ်လၢ ယကဒုးသ့ၣ်ညါဒီးသုန့ၣ်အိၣ်ဒၣ်ပှဲၤအံၤလီၤနီၤ. ဘၣ်ဆၣ်န့ၣ်ကဲတၢ်ဂ့ၢ်မိၢ်ပှၢ်န့ၣ် ဟ့ၣ်ပလီၢ်ဘၣ် သဝီဖိလၢဒၣ် ကမိၢ်သွ့ အိၣ်ဒီးတၢ်ပလီၢ်ပဒီ တၢ်ကထၢသုး တၢ်မ့ၢ်တထၢ တၢ်ထၢအီၤမ့ၢ်တန့ၢ်န့ၣ် တၢ်ကပှီၤဆူၣ်သုန့ၣ်လီၤ. အဃိန့ၣ်တၢ်ဘျုးဒိၣ်မးလီၤဒီး ဆၢဂ့ၤဆၢဝါပှၤဒိကနၣ်တၢ်ဖိ ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်. တၢ်ဘျုးလီၤ.